ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ပှၤတနံၤညါအံၤဒုး တဲလိၤလိၤပှၤပှ့ၤဘီၣ်ကတၢၢ်တနံၤဒီး ဆိကမိၣ်ယကလဲၤမၤအီၣ်ညၣ် 1 ကံလိဒီး လဲၤတူၢ်ငါဒီး ယတံၤသကိးတဂၤဒီး ပန့ၢ်အီၣ်တဂၤ 1 ကံလိဘျဲၣ်ညါ, အဝဲန့ၣ်န့ၣ် ဘၣ်တူၢ်ဆါသးနးတချုးလီၤ တၢ်လီၢ်လၢပှၤလဲၤဝဲတကဲဘၣ် လၢလ့အကဆူးပူၤ, နီၢ်ကီၢ်န့ၣ် ယဆိကမိၣ်လၢယက ကလဲၣ် ယလဲၤဃုအီၣ်ဂၢၢ်ဂုၢ်ဖးဒိၣ် တၢ်အီၣ်ဂုၢ်ဖးဒိၣ်ဝံၣ် ယဆိကမိၣ်သးလၢယကွဲဒီးဆွံၣ်ခံဒုဒီး အဝဲလူၤစံၣ်ထီၣ်ဝဲဒၣ်သူၣ်ခံဒု, တၢ်သူၣ်မျိုးချ့ဒီး ကအဲၣ်ဝဲတအဲၣ်ဘူၣ်တၢ်ဆဲးထီၣ်အရူယၤ တၢ်ပကျိတပာ်, အဃိသတးန့ၣ် ပကျီလိၤဘီၣ် အဝဲဒၣ်ထွံၣ်လူၤဝဲဒၣ်အဲၣ်ဝဲတဘူၣ်ဘၣ်ဒီး အဝဲစံၣ်ဝဲဒၣ် လၢလ့ခိၣ်န့ၣ် ထွံၣ်လဲၤတသ့လၢၤဘၣ်, ကတဲမၤဒ်န့ၣ်, အဃိဒ် နီၢ်ကီၢ်ပဘၣ်ကဟုကယာ်က့ၤဆၣ်ဖိကီၢ်ဖိ လၢပဟံၣ်ဖိဃီ ပဘၣ်ကၠီၣ်တဲၣ်သူတၢ်ကတိၤကိးဝဲ ปกป้องคุ้มครองสัตว์ป่า အဝဲဒၣ်မ့ၢ်တၢ်လၢအဂ့ၤနီၤ, ဆိကမိၣ်လၢဆူညါခီပဒူပသဝီဒီးပမၤလံ, လၢတၢ်ကဟုကယာ်က့ၤပက့ၤပပှၢ်ဒီးဆၣ်ဖိကီၢ်ဖိပမၤလံ, အိၣ်ဒီးပ area ပဟီၣ်ခိၣ်ဂီၤခဲလၢာ်ခဲဆ့လၢ ပှၤလၢပမ့ၢ်သ့ၣ်ညါလၢအဝဲမ့ၢ်လဲၤမၤဝဲန့ၣ် တၢ်ကမၣ်လၢအဂီၢ်, ဘၣ်ဆၣ် တၢ်တခါအံၤန့ၣ် မ့ၢ်ဝဲဒၣ်တၢ်ကတိၤလၢညါနီၤ, မ့မ့ၢ်လၢတၢ်ကစီၣ်တဲာ်တဲာ်န့ၣ် ယအဲၣ်ဒိးဟဲကတိၤဂုာ်ဒီပုၢ်ဝဲၢ်လၢ ข่าวสด တၢ်ကစီၣ်ပာ်ဖျါ လၢစံးလိစိလၢအဝဲလဲၤပာ်ဖျါထီၣ်ဝဲဒၣ်အသးလၢ state တဘ့ၣ်အဖီခိၣ် အိၣ်ဝဲဒၣ် စီၤရၣ်ယူက့ၤနီၤ, ဒီးပှၤလၢအမံၤဟူသၣ်ဖျါလဲၤလဲၤလီၤ. အခီၣ်ထံးန့ၣ် တၢ်သးဝံၣ်တဖျၢၣ်န့ၣ် ပှၤထုးထီၣ်တၢ်သးဝံၣ်တဖျၢၣ်န့ၣ် ပှၤတဲလၢလိစိသးဝံၣ်, မ့မ့ၢ်တမ့ၢ်တနီၤနီၤတဲဝဲကလုၢ်တလီၤဂာ်နီၤ, တဲဆါဝဲဒၣ် ကီၢ်ခိၣ်အနုထံ ဆါဝံၤဒီးပူၤ ကဲဒိၣ်တကဲလၢၤဘၣ်. ဘၣ်မတၤဒ်လဲၣ်လၢဘၣ်တဲဝဲဒ်န့ၣ်လဲၣ်န့ၣ်, လၢကီၢ်ခိၣ်တချုးထီၣ်ကဲဒံးဘၣ် ဟးဃ့ဝဲဒၣ်ပှၤသဝီဖိလၢကဝိးန့ၢ်အီၤ ကဆီၣ်ထွဲအီၤန့ၣ်, တဲဝဲဒၣ်သးမ့ၢ်ကဲဘၣ်ကီၢ်ခိၣ်န့ၣ် ထံဖိကီၢ်ဖိကတဲလၢဘၣ်လံ ကီၢ်ခိၣ်ဧၢ, ယကဲဒိၣ်တကဲလၢၤဘၣ်, ယတၢ်အိၣ်တၢ်ယၢၤလံဘၣ်လံ, သးကမၤတုၤလၢန့ၣ်, ဘၣ်ဆၣ်မုၢ်မတနံၤညါအံၤ တမ့ၢ်ဒ်သိးတၢ်တဲဘၣ်. အဃိသတးန့ၣ် ထံဖိကီၢ်ဖိဒီး စးနၤပၠးဒီဒူၣ်နီၤ, ပၢၢ်ဆၢဝဲဒၣ်ပဒိၣ်ကတိၤသီသ့ၣ်ညါ မျိုးလမျိုး, ဒီးတၢ်သးဝံၣ်လၢဟးထီၣ်ဖျၢၣ်န့ၣ် ယကနၣ်ဘၣ်လံ ယကနၣ်ဖးမုာ်, ဘၣ်ဆၣ်တၢ်တခါအံၤန့ၣ် ပၢၢ်ထီၣ်က့ၤဝဲဒၣ်လၢစံးလိစိနီၤ, တဲဝဲဒၣ် รวยไม่ไหวแล้ว เมื่อไหร่ปรับ ครม. สักที เมื่อไหร่จะปรับ ครม. สักที อยู่ไม่ได้แล้ว ถ้าพี่หนูเป็นอย่างนี้ ปรับ ครม. สักทีนะ พี่หนูจ๋า တမ့ၢ်လၢအကနီၤစံၣ်ထီၣ်ဝဲဒၣ် ကီၢ်ခိၣ်အနုထံဘၣ်, ပှၤကိးလိာ်ကွဲအမံၤလၢ พี่หนู နီၤ, ဟံၣ်နူမး, စံးနူအသ့ၣ်ညါဘၣ်နီၤ, บิ๊กหนู အသ့ၣ်ညါဘၣ် တဘျုးမံၤ, ဘၣ်ဆၣ်သနာ်က့ စံးလိစိန့ၣ် သးဝံၣ်ဝဲတၢ်သးဝံၣ်တယုၢ်အံၤန့ၣ် ပာ်ဖျါထီၣ်ဝဲဒၣ်တၢ် ပှၤထုးထီၣ်တၢ်သးဝံၣ်ခါန့ၣ် အဟဲလၢ AI နီၤ, ပှၤတိၢ်ဝဲဒၣ် ပှၤတိာ်ဝဲဒၣ်လိစိအကလုၢ် ခဲလၢာ်ခဲဆ့, နာ်က့တပာ်လိစိဘၣ်. စံးလိစိဟဲသးဝံၣ်က့ၤဝဲဒၣ်လၢ รวยไม่ไหวแล้ว เมื่อไหร่จะปรับ ครม. สักที อยู่ไม่ได้แล้ว ถ้าพี่หนูเป็นอย่างนี้ ปรับ ครม. สักทีนะ พี่หนูจ๋า เสก โลโซ โชว์ร้องเพลงสดๆ ในกรรมกรข่าว နီၤ, คุยนอกจอ 31 กรกฎาคม တနံၤညါအံၤလီၤ. သးဝံၣ်ဝဲဒၣ်တနံၤညါအံၤ, ဒီးပှၤဆှၢအီၤ ဘၣ်ဆၣ်သနာ်က့ ယဆိကမိၣ်သးလၢအဝဲ တချုးလၢကဟဲဝဲဒၣ်လၢတၢ်တခါအံၤ ပှၤမၤသကိးတၢ်န့ၣ် ကတဲနၢ်ပၢၢ်ဝဲအနုထံ ဆၣ်ဝံၤတကူးမူနီၣ်လံ ဘၣ်မတၤဒ်လဲၣ်, လၢပှၤဟံးန့ၢ်ဝဲအကလုၢ် ပှၤသူဝဲတၢ်ဂီၤတဘ့ၣ်လီၤ. ပှၤဟံးန့ၢ်နာ်က့အကလုၢ်တလီၤဂာ်ဘၣ်. လၢခံကၠီၤန့ၣ် ပှၤတိၢ်ထီၣ်စံးလိစိအကလုၢ်န့ၣ် အိၣ်ဒီဒူၣ်, ဘၣ်ဆၣ်သနာ်က့နီၤ ဒီပုၢ်ဝဲၢ်ကညီဖိသ့ၣ် ပှၤဃုဝဲဒၣ် ပှၤထုးဃီၤဝဲဒၣ်ပှၤလၢအမံၤဒိၣ်သၣ်တုၤဒ်သိးလၢ ကနီၤလဲၤတၢ်ဂ့ၢ်တခါခါ, ကပလၢၢ်ဘၣ်တၢ်ဂ့ၢ်တခါခါ ဒ်သိးလၢ ခိၣ်နၢ်သ့ၣ်တဖၣ် ကနၢ်ပၢၢ်လီၤဝဲဒၣ်အသး. အဃိသတးန့ၣ် ပှၤကွဲမုာ်ဝဲဒၣ်စံးလိစိတဂၤအံၤနီၤ ဝဲ တုၤလၢအဝဲဟဲဝဲဒၣ် တဘျီဃီန့ၣ် တၢ်သးဝံၣ်လၢ ယကနၣ်ကတၢၢ်ချါ လၢကတိၤဆါကီၢ်ခိၣ်အနုထံန့ၣ် ဆါဆါဘျါဘျါကနီၤစံၣ်ထီၣ်ဝဲတအိၣ်ဘၣ်. မ့မ့ၢ်လၢ AI အတၢ်သးဝံၣ်တယုၢ်န့ၣ်ဒုး တဲဝဲဒၣ်နအိၣ်တသ့လၢၤဘၣ်, နမ့ၢ်ပှၤလီၤမိၢ်န့ၣ် အပာ်ဒီဒူၣ်ဒီထၢ ဘၣ်ဆၣ်နာ်က့ စံးလိစိဟဲသးဝံၣ်ဝဲဒၣ်အံၤ ပကဲဒိၣ်တကဲလၢၤဘၣ်ဘၣ်လံ, ပတၢ်အိၣ်တၢ်ယၢၤလံနီၤ, မ့ၢ်သ့န့ၣ် ဒုးဟးထီၣ်ကွံာ်ရဲၣ်ကျဲၤက့ၤန့ၣ် ပဒိၣ်လၢအမၤတၢ်တကျၢၤပျုၤကျၢၤ စှၤဘၣ်ဒူၣ်န့ၣ် ထုးထီၣ်ကွံာ်အီၤ ဖၢလီၤက့ၤလၢပှၤလၢအမၤတၢ်သ့, စ့လိကစိတဲဝဲတုၤန့ၣ်လီၤ. ဒီးယဲဒၣ်ဒီးယကတဲတုၤန့ၣ်ယဲလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃူဃူဆူတၢ်မၤနၢၤအဖီတၢၢ် ဒီပုၢ်ဝဲၢ်ကညီဖိပှဲၤဒီးတၢ်ယူးယီၣ်ပာ်ကဲ,